ဟါလၢအဂ့ၤ ဒီပုၢ်ဝဲၢ် ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အိၣ်လၢဃံဖျၢၣ်အံၤ, ပၢ်မ့ၢ်ကဲဒီးမး ဆှိၣ်ရၣ် ပၣ်သိဘၣ် တၢ်ဖုပတီၢ်ဒီး ဘၣ်ပျ့ၢ်ခိၣ်ဘၣ်ဃံမ့ၢ်လီၤတၢ်ဖုက့, ဟဲကြၢးက့လီၤ. မ့ၢ်ဂ့ၤတလၢခဲကီး မုၣ်ကနီၤဆိကမိၣ်သးလၢဖိသၣ်ခွါဒီး နာ်က့ဒီးဆိကမိၣ်ဝဲဘၣ်, ကွၢ်ဃီၤဝဲဒၣ် မဲာ်သူးနါသူးဒၣ်, အမဲာ်သူးယဲဒီး ကယၤဝဲကဘၣ်သ့ၣ်သ့ၣ်လီၤ. OK နီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါ ဖဲတၢ်ကွဲးလီၤဖဲတဂီၤညါအံၤလီၤနီၤ, ဖဲမုၢ်ထူၣ် 12 နၣ်ရံၣ် ဘၣ်မတၤဒ်လဲၣ် ပကနၢ်ဟူဘၣ်တၢ်ဂ့ၢ်တၢ်ကျိၤတခါနီၤ, တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤနီၤ, ပၢၤကီၢ်ထီၣ်ဝဲဒၣ်ပီၢ်ရီတၢ် ထနၢတၢ်န့ၣ်နီၤ, ဒီးအမါလၢကျဲမုၢ်ခိၣ်နီၤ, ဒီးဖဲန့ၣ်အခါန့ၣ် အဝဲဒၣ်နီၣ်ဝဲဒၣ်ကါတခိၣ်နီၤ, အကစၢ်နီၢ်ကီၢ်စၢ်ကါန့ၣ် အဝဲဒၣ်အမံၤလၢပီၡ့ၣ်နီၤ, တၢ်လၢပီၡ့ၣ်ဒီးအပှ့ၤဒီးကွဲးလၢဆံက့လီၤ. ပှၤတဂၤအံၤန့ၣ် ယကတဲက့ၤအလီၢ်ခံဆံး အတၢ်ဂ့ၢ်တၢ်ကျိၤဘၣ်မတၤဒ်လဲၣ် ပှၤဖီၣ်အီၤလဲၣ်န့ၣ် ဒီပုၢ်ဝဲၢ်သ့ၣ်နီၤ, တၢ်လၢပီၢ်ရီတၢ်န့ၣ် တၢ်န့ၣ်မ့ၢ်ဝဲဒၣ်ပှၤတဂၤလၢအမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်ပူၤလၢကဲပီၢ်ရီလၢ အစ့အိၣ်ကတၢၢ်တဂၤနၤနီၤ, အဂ့ၢ်န့ၣ် ယတဲလၢညါတဘျီလံ ဒီးဘၣ် ပှၤဘၣ်တၢ်ကမၣ်တဂၤဂၤဂ့ၤန့ၣ် မ့ၢ်အဲၣ်ဒိးလၢအတၢ်ကမၣ်ကပူၤန့ၣ် အဝဲဒၣ်န့ၣ် ကဘၣ်မ့ၢ်ပီၢ်ရီတၢ်, ပှၤနာ်န့ၢ်အီၤ ဘၣ်ဆၣ်သနာ်က့ဒီးအပှ့ၤကသုၣ်ဘၣ်, အီၣ်ခီလီပှၤစ့ အီၣ်ကလီပှၤစ့ တကကွဲၢ်ခံကကွဲၢ်န့ၣ် တပာ်ဝဲတၢ်နီတမံၤဘၣ်, ပှၤတၢ်ဂ့ၢ်မးတကဲထီၣ်ဘၣ်, ဃ့အါထီၣ်ဒံးဝဲဒံး, ပှၤမ့ၢ်ဟ့ၣ်အါထီၣ်မး, ပှၤဘၣ်တၢ်ကမၣ်လၢအခိၣ်အဃိ အီၣ်ပှၤကျိၣ်ပှၤစ့န့ၣ် ဒီဒူၣ်ဒီထၢ အဃိသတးန့ၣ်လၢ တၢ်ဂ့ၢ်တၢ်ကျိၤတကျါအခါန့ၣ် တၢ်ပိာ်မုၣ်ပှၢ်တဂၤလၢပကိးလၢ က့အီၣ်အံၤန့ၣ်နီၤ အိၣ်ဝဲဒၣ်လၢ France အကဲ အဝဲလဲၤအိၣ်ဝဲဒၣ်လၢန့ၣ် ဘၣ်မတၤဒ်လဲၣ် အစ့လၢကဘၣ်ဟ့ၣ်လီၤဝဲ ထနၢတၢ်အါအါဂီၢ်ဂီၢ်လဲၣ်န့ၣ် အဝဲန့ၣ်ဘၣ်ဝဲဒၣ်ထံကနါနၤဧၢ လၢပဒိၣ်အတၢ်န့ၣ်တဲဝဲ, ဒီးလၢကီၢ် France France န့ၣ် ပှၤဘၣ်အါဒ်န့ၣ်တအိၣ်ကြီဘၣ် ဒီးကဲထီၣ်ဝဲတထ့ဖးဒိၣ်တဂၤ, ဒီးအဝဲဆီၣ်ထွဲဝဲဒၣ်ကၠိ သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤ, ဒီးအဝဲသ့ၣ်ညါလီၤဝဲသးဒီးပီၢ်ရီတၢ်လၢအမ့ၢ်ပှၤမံၤဒိၣ်တဂၤကတဲလၢအဖုၣ်လီၤနီၤ. အဃိသတးန့ၣ် တၢ်ဟ့ၣ်လီၤဝဲအီၤ လါလဲတလါန့ၣ် သၢကလီၢ်, လီၤဆီဆီလၢ တၢ်ကီတၢ်ခဲမ့ၢ်ကဲထီၣ်န့ၣ် ပီၢ်ရီတဂၤကမၤန့ၢ်ဒၣ်ဝဲ အတၢ်ဖံးတၢ်မၤဟ့ၣ်ကီးလါဒဲးလီၤ. ဒီးကကွၢ်န့ၢ်ဒၣ်ဝဲအတၢ်ရဲၣ်တၢ်ကျဲၤလၢယိၤကီၢ်တကပၤနီၤ. ဒီးတကးဒံးဘၣ်န့ၣ် တၢ်န့ၣ် အဝဲဃ့ထီၣ်ကလဲၤတဲပၠးကဒီးဝဲတၢ်ပိာ်မုၣ်ပှၢ်တဂၤလၢအမံၤလၢ မုၢ်ဂၤအီၣ်အံၤတဂၤန့ၣ် တဲဝဲဒၣ်လၢ ပသးဒိးန့ၢ်ဝဲဒၣ်တၢ်ခွဲးတၢ်ယာ်တခါလၢကဆါထံကနါ online နီၤ ကဘၣ်တ့ၢ်လီၤစ့, အဃိန့ၣ် ပဒိးန့ၢ်တၢ်တခါအံၤ ဒ်သိးလၢပလဲၤထိၣ်သတြီၤန့ၢ်ဒီးစ့နီၤ. အဃိန့ၣ် တၢ်ပိာ်မုၣ်ပှၢ်တဂၤနာ်အီၤဒီးအးလီၤတၢ်ရဲၣ်တၢ်ကျဲၤလၢအစုပူၤန့ၣ် စ့ယိၤန့ၣ် 71 ကကွဲၢ်နီၤ, တကးဒံးဘၣ်လၢတၢ်ဘူၣ်တၢ်ငါ တၢ်ဖံးတၢ်မၤအပူၤန့ၣ် တၢ်သၢန့ၢ်အီၤစ့ကဒီး 39 ကကွဲၢ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်စ့န့ၣ် အကကွဲၢ် 110, အကကွဲၢ် 110, ဒီးတၢ်ဖံးတၢ်မၤန့ၣ် တကဲထီၣ်ပာ်ထီဝဲဒၣ်နီတမံၤဘၣ်နီၤ, ဒီးဆဲးကျိးဒီး တန့ၢ်လၢၤဘၣ်ဒီးတဆှၢဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢမုၢ်ကျိၤဝဲၤကွာ်လၢကဲထီၣ်သးဒ်န့ၣ်ဒ်န့ၣ်တကးဒံးဘၣ်, ဒီးတဲစ့ၢ်ကီးဝဲဒၣ်မုၢ်ဂၤအီၣ်အံၤန့ၣ် တဲဝဲဒၣ်လၢနဟးက့ၤလၢကီၢ်ကၠီၣ်တဲၣ်ပူၤန့ၣ် နကဘၣ်ဒိးကါလၢပတီၢ်ထီအဃိန့ၣ် ပှ့ၤဝဲ Benz တခိၣ်နီၤ လၢ Benz four wheel တခိၣ် တၢ်ပိာ်မုၣ်ပှၢ်တဂၤန့ၣ် ဆှၢဃီၤန့ၢ်ကဒီးစ့ 13 ကကွဲၢ် ပှၤစ့ဖးအိၣ်ညါနီၤ, တၢ်ဘၣ်ထံကနါဧါနီၤ, တကးဒံးဘၣ်န့ၣ် အဝဲဒၣ်လဲၤ ဝဲလဲၤပှ့ၤဝဲခီန့ၣ် နွံကကွဲၢ်ဃိးကကွဲၢ်လီၤဒီး အိၣ်တီၢ်က့ၤလိၣ်န့ၣ် အဝဲချုးကဒီးလံ. တၢ်ခဲလၢာ်ခဲဆ့န့ၣ် တဒိးန့ၢ်က့ၤဝဲဒၣ်တၢ်စံးဆၢဘၣ်အဃိသတးန့ၣ် သံကွၢ်သံဒိးဝဲဒီး ပီၢ်ရီတၢ်တဂၤအံၤ တစံးဆၢတၢ်နီတမံၤဘၣ်အဃိသတးဒီး အဝဲ ဆဲးကျိးဒီးပှၤလၢအနၢ်ပၢၢ်ဝဲဒၣ်တၢ်ဂ့ၢ်တၢ်ကျိၤထံကီၢ်တၢ်ဘျၢလၢကီၢ်ကၠီၣ်တဲၣ်ပူၤဒီး အဝဲ ဟဲက့ၤဒီးတၢၣ်ထီၣ်ဝဲဒၣ်တၢ်ဂ့ၢ်လၢပၢၤကီၢ် ဒီးပှၤလၢအမၤစၢၤအီၤန့ၣ် အိၣ်ဝဲဒၣ်အဂၤအါမး က့ၤက့ၤဆူအလီၢ်ခံနီၤ တၢ်ခါအံၤ အဝဲဒၣ် ဟးထီၣ်တဲဝဲလၢတၢ်ကစီၣ်န့ၣ် စ့71ကကွဲၢ် မ့မ့ၢ်39ကကွဲၢ်တခါန့ၣ် ဘၣ်ဃးလၢတၢ်ငါဝဲဒၣ်မုၣ်ဂဲၤဒိခွါဂဲၤဒိလၢတရူးကီၢ်အတၢ်ဂ့ၢ်တၢ်ကျိၤန့ၣ် အဝဲတဲဝဲဒၣ်လၢလၢကလီ အခီပညီန့ၣ် ပှၤလံၣ်အီၣ်တၢ်လၢ online ပူၤန့ၣ် ထုးကွံာ်စ့တခါန့ၣ် ဒီးနဘၣ်ဆှၢဒီးလါသီဒီး တၢ်ပိာ်မုၣ်ပှၢ်တဂၤဆှၢဒီးလါသီ မုၢ်နံၤခံကတၢၢ်န့ၣ် ကဲထီၣ်က့ၤဝဲတၢ်လံၣ်တၢ်လီန့ၣ်လီၤ. အဃိသတးန့ၣ် ဒီးတၢ်ပိာ်မုၣ်ပှၢ်တဂၤအံၤ တဲဖျါထီၣ်ဝဲလၢပၢၤကီၢ် ဖဲခိရၣ်န့ၣ် ကနၣ်ဝဲတဘၣ်ဂီၢ်တဘၣ်ဒီး အဝဲကၠီၣ်ဃီၤဒီးတၢ်ဂ့ၢ်တၢ်ကျိၤဆှၢဃီၤဝဲဒၣ်လၢကီးပြး အဝဲဒၣ်အံၤမ့ၢ်ပှၤလၢ တၢ်မၤစၢၤလၢပှၤကၢ်ဃၢၤမၤစၢၤနၤမ့ၢ်တသ့ဘၣ်န့ၣ် ကတၢၢ်ဖဲကီးပြးဘၣ်အဃိန့ၣ် တၢ်မုၣ်ပှၢ်တဂၤဃုထၢဝဲဒၣ် တၢ်ဂ့ၢ်တၢ်ကျိၤလၢအတၢၢ်ဝဲဒၣ် ဖဲတၢ်ဘၢၣ်စၢၤန့ၣ် အဝဲပီၢ်ရီတၢ်တဂၤအံၤန့ၣ် အဝဲတဘၣ်ယိၣ်ဘၣ်ဘှီတၢ်ဘၣ်နီၤ ပာ်ဖျါထီၣ်ဝဲတၢ်ကစီၣ်စ့71ကကွဲၢ်န့ၣ် ဘၣ်တၢ်ဟ့ၣ်သါလၢတၢ်ဘၣ်သူၣ်ဘၣ်သးတၢ်လီၤ. ခီပညီတၢ်အဲၣ်ဒီးတၢ်ဘၣ်သူၣ်ဘၣ်သး အဝဲနီၢ်ကစၢ်အမါအိၣ် အဖိအိၣ် ဒီးတၢ်မုၣ်ပှၢ်တဂၤဃီ စ့အီၣ်တဂၤဃီန့ၣ် အဝဲဒၣ်အဲၣ်ဝဲလၢကီၤလၤဝါ ဒီး တၢ်မုၣ်ပှၢ်တဂၤန့ၣ် တုၤလၢအထံၣ်ဘၣ်ဝဲဒၣ် တၢ်ကစီၣ်လၢအလီၤလၢစ့71ကကွဲၢ်န့ၣ် ဟ့ၣ်ခီဖျိလၢဘၣ်သူၣ်ဘၣ်သးအီၤ သူၣ်လီသးကွံအီၤအဃိသတးန့ၣ် အဝဲ တၢ်တဘၣ်လၢအနၢ်ဘၣ် အဝဲကတိၤသကိးတၢ်ဒီးတၢ်တဲတၢ်ဒီးတလီၤတံၢ်လီၤဆဲးဘၣ် အဃိသတးန့ၣ် အဝဲဟးက့ၤဒီးဂဲၤဝဲဒၣ်တၢ်ဂ့ၢ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. ဖဲအဂဲၤတၢ်ဂ့ၢ်တၢ်ပြူထီၣ်ခါန့ၣ် ပှၤလၢအဘၣ်တၢ်လံၣ်လၢပီၢ်ရီတဂၤအံၤ ဟဲပာ်ဖျါထီၣ်သးတစှၤဂၤဘၣ်လၢတၢ်ကစီၣ်သန့နီၤ. အဝဲဒၣ်အံၤ မ့ၢ်ပီၢ်ရီတဂၤလၢအမံၤဒိၣ်သၣ်တုာ်ဒီးအိၣ်ဟံၣ်အိၣ်ဃီကဲဒ်သိး နူၢ်ထီပြါသါလီၤ. သူအီၣ်ကါန့ၣ် ပတီၢ်ဂ့ၤဒိၣ်မး ဒီးလၢတယံာ်တမီၢ်ဘၣ်န့ၣ် ပၢၤကီၢ်န့ၣ်တီၣ်ထီၣ်ဝဲဒၣ် ဖဲ5သီလၢအပူၤကွံာ်န့ၣ် ဝဲကတိၤတၢ်ဒ်သးတစံၣ်ဘၣ် သးတၢ်ကမၣ်တအိၣ်ဘၣ် တဲဝဲဒၣ် ခိးကွၢ်တုၤလၢသးကတိၤ သးတလိၣ်ကတိၤအါထံၣ်ဘၣ်နီၤ. အဃိသတးန့ၣ် တၢ်လၢပှၤအဲၣ်ဒိးတဲန့ၣ် တဲဒၣ်ဝဲ ပဲာ်ဝံပဲာ်နါဒၣ်ဝဲသး သးတကိၢ်ဘၣ် တုၤလၢကနၣ်ဃီၤဝဲဒၣ် ပၢၤကီၢ်လဲၤအိၣ်ခိးကွၢ်လၢအဒၢးမဲာ်ညါက့ၤဒီး ဖီၣ်ပၠးအပှၤနီၣ်ကါတဂၤ ပှၤနီၣ်ကါတဂၤ ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤခဲလၢာ်သ့ၣ်လါသ့ၣ်ညါဝဲဒၣ်န့ၣ် တဘျီဃီန့ၣ် အဝဲကစီၤထီၣ်အခံကိၢ်ဒီးကွဲးထီၣ်ဝဲဒၣ်အမါ ဒ်သိးကလဲၤဝဲဒၣ်လၢကီၢ်ဆၢနီၤ လၢစးကဲၣ်အီၤ မ့တမ့ၢ်ဘၣ်န့ၣ် တၢ်လီၢ်တၢ်ကျဲ လၢထံဆၢကီၢ်ဆၢသ့ၣ်တဖၣ်နီၤ ကတဲမး ဒီးအကလဲၤဝဲလၢစးကဲၣ်အီၤ ဘၣ်ဆၣ်တၢ်ကစီၣ်သန့ ဘၣ်တခါခါန့ၣ် တဲဝဲဒၣ်အတၢ်ကလဲၤဝဲဒၣ်လၢစးရခၣ် အဖၢစးရခၣ် ဒီးကစံၣ်ဃီၤဝဲဒၣ်လၢ Cambodia အကီၢ်တကပၤ လၢစးကဲၣ်အီၤဒီးဘၣ် အဃိသတးန့ၣ် ပၢၤကီၢ်ဃီန့ၣ် တီၣ်ထီၣ်ဝဲလၢစံၣ်ညီၣ်ကွီၢ်ဒီးဃ့တၢ်ပျဲလၢကဖီၣ်ဝဲဒီးပှၤန့ၢ်လံာ် တၢ်ဖီၣ်အံၤ ချုးတၢ်အခံက့ၤနၤ ပှၤလဲၤအိၣ်ခိးသဂၢၢ်ခိၣ်ဒီးအဝဲနီၣ်ဝဲပီၡ့ၣ်တခိၣ်လၢအပှ့ၤဒိၣ်န့ၣ် ဒီးအမါသးဘိခံဂၤန့ၣ် ကစံၣ်ဝဲဒၣ်န့ၣ်ဒီး ဘၣ်ဆၣ်သနာ်က့ ပှၤချုးအီၤဖဲလါထီၣ်7သီတနံၤညါဒီး ဘၣ်တၢ်ဖီၣ်က့ၤကိးဝဲဒၣ်အီၤ လၢ ကီးပြး အတၢ်လီၢ်တၢ်ကျဲဒ်သိးလၢ တၢ်ကသမံသမိးလီၤတံၢ်ဒီးအီၤတထံၣ်ဒီး တၢ်ကတီၣ်ထီၣ်န့ၢ်အတၢ်ကမၣ်န့ၣ်လီၤ. Okay နီၤ ပကလဲၤကွၢ်ကွၢ်လၢ တၢ်ကစီၣ်ကွဲးဝဲဒၣ်နီၤ အဝဲဒၣ် ကွဲးဝဲဒၣ်ပၢၤကီၢ်လၢလီၢ်ခၢၣ်သးန့ၣ် ဖီၣ်ဝဲဒၣ်တၢ်နီၤ ဒီးအမါနီၤ ဖဲအနီၣ်ကါအခါ အတၢ် ခီၣ်ဟးနီၤ တၢ်ကမၣ်န့ၣ် လံၣ်အီၣ်လီအီၣ်ပှၤဂုၤပှၤဂၤ ဒီးသ့ဃၢၤကဆှီထီၣ်ဝဲဒၣ်စ့ လၢအန့ၢ်ဝဲဒၣ်လၢတဘၣ်တၢ်သိၣ်တၢ်သီဘၣ် တမ့ၢ်တတီဘၣ်သ့ၣ်တဖၣ်န့ၣ်ဒီး တလၢာ်စ့ၢ်ကီးတၢ်ခိတၢ်သွဲဘၣ်, ဒီးပာ်ဖှိၣ်ထီၣ်လီၤသးဒီးအတံၤအသကိးပှၤကါဃၢၤ သ့ဃၢၤကဆှီထီၣ်စ့နီၤ အတၢ်ကမၣ်န့ၣ် အိၣ်တစှၤထံၣ်ဘၣ်, ပကလဲၤကွၢ်ကွၢ်ဖဲတဂီၤညါအံၤန့ၣ်ဝဲဒၣ် ပၢၤကီၢ်ခိၣ်တဂၤလၢပကိးလၢ พลตำรวจเอก กิตติรัตน์ พันเพชร အဝဲန့ၣ် ผู้บัญชาการตำรวจ ခါအံၤန့ၣ် အဝဲ အိၣ်ဝဲဒီးတၢ်ပျဲမူးမူးနီၢ်နီၢ်အဃိသတးန့ၣ် မၢဝဲဒၣ်ပှၤလူၤဖီၣ်န့ၣ်လီၤ. ပိာ်ချုးခံက့လီၤနီၤ အဝဲစံၣ်ဝဲမ့ၢ်တလၢဒုး အဝဲတပျၢ်လီၤ. အဝဲဒၣ်န့ၣ် ပကတဲမးဒ်န့ၣ်နီၤ. အခီၣ်ထံးဒုးတဲဝဲတစံၣ်ဘၣ် တၢ်ကမၣ်တအိၣ်ဘၣ်, ဘၣ်ဆၣ်သနာ်က့နီၤ တၢ်လၢနအီၣ်လံၣ်အီၣ်လီပှၤအါဂၤယၤန့ၣ်ဒုးတပူၤဘၣ်နီၤ. ဒီး တဲဝဲဒၣ် အတၢ်ကမၣ်န့ၣ်ကအံၤနီၤ, တၢတထံၣ်န့ၣ် လံၣ်တၢ်လီတၢ် လံၣ်လီအီၣ်ပှၤကါဃၢၤ, ခံထံၣ်တထံၣ်န့ၣ် ရ့ဃၢၤကဆှီထီၣ်စ့, သၢထံၣ်တထံၣ်ဒီးန့ၣ် တၢ်အဒ်သိးနာ်က့အိၣ်သၢထံၣ်နီၤ, ပာ်ဖှိၣ်ထီၣ်လိာ်သးဒီးပှၤကါဃၢၤနီၤ, တဲဝဲဒၣ် ပှၤအဂၤအါနီၢ်မ့ၢ်ခံဂၤဆူဖီခိၣ် သ့ဃၢၤကဆှီထီၣ်စ့နီၤ. ဒီးတကးဒံးဘၣ် ဆိကမိၣ်သးလၢကဘၣ်တၢ်ကမၣ်ထဲအနီၢ်ကစၢ်တဂၤ, ဘၣ်တၢ်ကမၣ်ဒီးအမါ ပှၤလၢအကဲဒိၣ်ကဲထီအမံၤဒိၣ်သၣ်တုၤ ဒ်အံၤတဂၤနီၤ, အိၣ်စ့ၢ်ကီးဒီးအဖိသ့ၣ်တဖၣ် ဒီးဘၣ်တၢ်ဖီၣ်ဒီးအမါတဘျီဃီဒီး ဒီမါဝၤခံဂၤဒီးအဖိဒီး တယာ်တမီၤတၢ်ဘၣ်ဝဲလဲၣ်, သနာ်က့ဒီးဘူးတံၢ်ဒီးကအိၣ်ဒၣ်ခီ အဝဲလၢတၢ်ကပျၢ်ထီၣ်အဂီၢ်ဒုးတအိၣ်ဘၣ် ဒီပုၢ်ဝဲၢ်နီၤ. ဒီးတကးဒံးဘၣ် တဲဝဲဒၣ်ဘၣ်တၢ်ဖီၣ်စ့ၢ်ကီးအမါ, အမါန့ၣ်အိၣ်လၢလံာ်အတၢ်ဖီၣ်ပူၤစ့ၢ်ကီးအမံၤ, မ့မ့ၢ်အကစၢ်န့ၣ် မံၤဝဲဒၣ်လၢ စံးထါ ဘံၣ်ဘၣ်ကၢးနီၤ, ทนายตั้ม န့ၣ် ပီရီတၢ်, မ့မ့ၢ်လၢအမါန့ၣ် အမံၤလၢ ပထံတၢ် ဘံၣ်ဘၣ်ကၢးနီၤ, အဝဲန့ၣ်အမါ အတၢ်ကမၣ်န့ၣ် မ့ၢ်စ့ၢ်ကီးဝဲဒၣ် တၢ်ပာ်ဃူလိာ်သး အီၣ်လီၤတၢ်ကူၣ် သ့ဃၢၤကဆှီထီၣ်စ့နီၤ, ဒီးအိၣ်ဒီးတၢ်ပညိၣ်ကွၢ်စိလၢကလံၣ်အီၣ်လီပှၤကညီစ့ၢ်ကီးနီၤ, လၢခံဂၤဆူအဖီခိၣ်, အဝဲဒၣ်န့ၣ် ကမၣ်ဝဲထံကီၢ်တၢ်ဘျၢဘၣ်ဃးလၢ တၢ်သ့ဃၢၤကဆှီထီၣ်စ့တခါန့ၣ်နီၤ, ကဲဝဲဒၣ် ကဲထီၣ်က့ၤဝဲဒၣ်လၢ คดีอาญา, မ့မ့ၢ်နကူၣ်ပှၤစ့ နတဟ့ၣ်က့ၤလၢအဆၢကတီၢ်ဘၣ်န့ၣ် ဝဲကိးဝဲဒၣ်လၢ คดีแพ่ง နီၤ, မ့မ့ၢ် อาญา န့ၣ် အဝဲဒၣ်န့ၣ် တၢ်ကမၣ်ဒိၣ်ဝဲဒၣ် ကဘၣ်အိၣ်လၢထီပူၤ, မ့မ့ၢ် แพ่ง န့ၣ် နလီၤက့ၤ မ့ၢ်တူၢ်န့ၣ် ဒီးအိၣ်ဒီးတၢ်အၢၣ်လီၤအီလီၤန့ၣ် အဝဲဒၣ်န့ၣ် တဘၣ်အိၣ်ထီပူၤဘၣ်, လီၤက့ၤမ့ၢ်တူၢ်မး, မ့မ့ၢ်လၢ คดีอาญา တခါန့ၣ် ကလဲၤကလီၤ နဘၣ်လီၤက့ၤဒီး နကဘၣ်အိၣ်လၢထီပူၤ ပှၤကဘၣ်သ့က့ၤ နတၢ်လုၢ်ဒိၣ်ပှ့ၤဒိၣ်တၢ်ထူးတၢ်တီၤလၢအိၣ်ဒီးနၤခဲလၢာ်ခဲဆ့, တဂီၤညါကွၢ်လၢ video ဒီးပှၤဖီၣ်အီၤ ဒီးအကါတခိၣ်န့ၣ်ခီဒီး ပှၤပာ်ပၢၤကီၢ်ပာ်ပနီၣ်ဝဲဒၣ် အကါအဟံၣ်အတၢ်ထူးတၢ်တီၤအဟီၣ်ခိၣ်လီၢ်လၢကါဃၢၤသ့ၣ်တဖၣ်န့ၣ် ကဘၣ်တၢ်ဆါကွံာ်ဒီးဟ့ၣ်လီၤက့ၤဝဲဒၣ်မုၢ်ဂၢ်အီၣ်တဂၤ လၢအိၣ်ကမၣ်ဝဲအကကွဲၢ်လၢ အကယၤ, ပတဲမးဒ်န့ၣ် နီၢ်ကီၢ်ကၢ်န့ၣ် မ့ၢ်ဟ့ၣ်က့ၤဝဲအခီၣ်ထံးခီၣ်ဘိ ဟ့ၣ်က့ၤဝဲဒၣ်အကကွဲၢ် 10 မၤကဒီး မ့ၢ်ကတိၤလိာ်သးတၢ်ကတိၤလၢအမုာ်အခုၣ်န့ၣ် တၢ်တတၢအီၤက့ဘၣ်, အခီၣ်ထံးန့ၣ် အဝဲပာ်လီၤသးလၢတဟ့ၣ်က့ၤဘၣ် တမံၤကလဲၤကလီၤ သးဒိးန့ၢ်ဝဲဒၣ်န့ၣ် အဘၣ်လီၢ်ဘၣ်စးခီဖျိလၢအဟ့ၣ်သါန့ၣ် တၢ်ဘၣ်သူၣ်ဘၣ်သးသးအဃိ တၢ်ဂ့ၢ်တခါအံၤန့ၣ် ဒီးမုၢ်ဂၢ်အီၣ်ခီန့ၣ် ဟးက့ၤလၢ France တခီဒီးဝဲတၢၢ်ဝဲဒီးပှၤသမံသမိးလီၤတံၢ်လီၤဆဲးလၢကဆူးလၢကတ့ခဲလၢာ်ခဲဆ့ ဒီးမ့ၢ်ဝဲဒၣ်တၢ်ကမၣ်လၢဘၣ်ဖီၣ်ဝဲပီၢ်ရီတဂၤအံၤန့ၣ်လီၤ. ဒီးတၢ်တဂီၤညါအံၤ ပှၤဖီၣ်အချုးလၢကျဲမုၢ်ခိၣ် ဒီပုၢ်ဝဲၢ်သ့ၣ်နီၤ ကိးမုၢ်နံၤနံၤန့ၣ် အဝဲတပာ်ဖျါထီၣ်တၢ်သူၣ်အုးသးအုးဘၣ် အမဲာ်သၣ်အိၣ်ဒီးတၢ်နံၤကမှံ ဖဲမဟါတနံၤစ့ၢ်ကီး အတၢ်ပာ်ဖျါထီၣ်နီၤ လၢအတဟါစ့ၢ်ကီး ဖဲ 5 သီဒီး 6 သီန့ၣ် ဆိကမိၣ်တဲဒ့လီၤ တမ့ၢ်သးလံၣ်အီၤဘၣ် ဒီးသးတဘၣ်ဟ့ၣ်က့ၤအီၤဘၣ်. အဃိသတးန့ၣ် တနံၤညါခီန့ၣ် အဝဲ ပှၤဖီၣ်အီၤဝံၤ ဒီးပှၤတသီၣ်အစုက့ဘၣ် တၢ်ပၢၤကီၢ် အဝဲကးဃာ်အီၤနီၤ ဟဲက့ၤတုၤလၢကီၢ်ပျၢ်တဘျီန့ၣ် ပှၤသံကွၢ်တၢ်တစံးဆၢတၢ်နီတထံၣ်ဘၣ် ဒီးအမဲာ်န့ၣ် ထီၣ်ဂီၤဝဲဒၣ် လီၤသပှၢ်ဝဲဒၣ်တထံၣ်ဃီဃီန့ၣ်လီၤ. ဝဲဒၣ်ပှၤလၢ အမံၤဒိၣ်သၣ်တုၤလၢ အကလံၣ်အီၣ်လီအီၣ်ပှၤစ့ခီလီလီလၢတဟ့ၣ်က့ၤဝဲဘၣ် အဝဲဒၣ်အံၤန့ၣ် အတၢ်ထူးတၢ်တီၤမ့ၢ်ဂ့ၤ ဒီးအဟံၣ်အဃီတၢ်စ့ 71 ကကွဲၢ်ဒီး 39 ကကွဲၢ်အံၤ ကမ့ၢ်ဝဲဒၣ် တၢ်ပှ့ၤဝဲဒၣ် အတၢ်သူတၢ်စွဲအလိၣ်အကါ ဒီးအတၢ်သူၣ်ထီၣ်ဟံၣ်ဃီဖးဒိၣ်ဖးလံၤသ့ၣ်တဖၣ် အဝဲဒၣ်န့ၣ် ဟ့ၣ်က့ၤဝဲမ့ၢ်တန့ၢ်ဘၣ်ဒုး တၢ်မ့ၢ်ဆါက့ၤအဒၢးလီၢ်ဒုး ကန့ၢ်က့ၤတၢ်ဃီ ဘၣ်မတၤဒ်လဲၣ် အဒၢးအလီၢ်ဒုးကကဲဒုး အကကွဲၢ်တဘျုးဆံဒၣ်ယဲၢ် တၢ်လီၢ်တၢ်ကျဲမတၤခဲလၢာ်ခဲဆ့ဒီးတၢ်ထူးတၢ်တီၤ ဒီးကျိၣ်စ့လၢအိၣ်လၢ bank ပူၤဒံးသ့ၣ်တဖၣ် အဝဲဒၣ်န့ၣ် အတံၤသကိးလၢအကဲပီၢ်ရီသ့ၣ်တဖၣ် တကနၣ်ဃုာ်အီၤနီတဂၤလၢၤဘၣ် အခီၣ်ထံးန့ၣ် ပှၤတမၤဃုာ်အီၤနီတဂၤလၢၤဘၣ် တုၤလၢပှၤသ့ၣ်ညါ ဖဲပှၤ တဂီၤညါစ့ၢ်ကီး ပှၤက့ၤဆှၢအီၤတုၤန့ၣ် ပှၤလဲၤအိၣ်ခိးကျဲလၢအအီၣ်လံၣ်ပှၤစ့သ့ၣ်တဖၣ်န့ၣ် ပှၤကိးသတြီထီၣ် လၢတၢ်ကတိၤလၢ အတမုာ်တဂ့ၤဘၣ်သ့ၣ်တဖၣ်နီၤ လၢကတိၤဒုၣ်ဒွဲၣ်စံးအၢအီၤ ဘၣ်မတၤဒ်လဲၣ် အဘ့ၣ်ခိၣ်ကုခိၣ်အတၢ်အိၣ်သးန့ၣ် ပာ်လီၤသးလၢပှၤယိပှၤတီဒီးဒုးကဲထီၣ်အနီၢ်ကစၢ်သးလၢအမ့ၢ်ဝဲဒၣ် ထံပှၤထံဖိကီၢ်ဖိအပီၢ်ရီလၢကမၤစၢၤပှၤဖှီၣ်ဖိနၢ်ဖိ, ဘၣ်ဆၣ်သနာ်က့တၢ်မၤစၢၤလၢအလီၤမၤစၢၤဝဲန့ၣ် အီၣ်ပှၤစ့, ဖဲလၢယီလီၤဝဲဒၣ်ဟီၣ်ကဝီၤလီၢ်န့ၣ် ပှၤဘၣ်ဟ့ၣ်အီၤလံလၢအကလီၢ်, လဲၤယီလီၤတၢ်လီၤ တတဲတၢ်နီတမံၤဒံးဘၣ် ပှၤဘၣ်ငါအီၤလံ ကဖီၣ်ထီၣ်တၢ်ဂ့ၢ်ဒ်သိးဆိဖူၣ်အတၢ်ဂ့ၢ် အတၢ်ကျိၤလၢအပူၤကွံာ်န့ၣ် တၢ်ပိာ်မုၣ်ဖိသၣ်တဂၤမ့ၢ်ဂ့ၤ ဒီးတဲမိအတၢ်မ့ၢ်ဂ့ၤန့ၣ် အဝဲဟ့ၣ်ကူၣ်ဟ့ၣ်ဖးဝဲလၢတၢ်ကဘျံးကဘျၣ်ဖီခိၣ်, အဃိသတးန့ၣ် ပှၤတကနၣ်ဃုာ်အီၤဘၣ်ဒီးအိၣ် ပှၤကနၣ်ဃုာ်အီၤဒီးအိၣ် ပှၤလၢအစ့အိၣ်ဒီးဘှဲၣ်အီၤ, ဒီးအဝဲမၤပူၤဖျဲးန့ၢ်ပှၤ မုၢ်ဂဲၤဒိအတၢ်ဂ့ၢ်တၢ်ကျိၤန့ၣ် ဘျံးက့ၤဝဲလၢအကမၣ် အကမၣ်ဘျံးက့ၤဝဲလၢအဘၣ်တကပၤဒီး မၤဝဲဒၣ်သ့စ့ၢ်ကီးလၢအပူၤကွံာ်နီၤ, ဘၣ်ဆၣ်သနာ်က့တၢ်တဘျီအံၤနီၤ စံၣ်ဝဲဒၣ်တပၢၢ်လၢၤဘၣ်, ဘၣ်တၢ်ဟဲဃိထံကတိၤအီၤဃ့ debate ဒီးအီၤန့ၣ် အဝဲတတူၢ်လိာ်ဘၣ်, သးတၢ်ကမၣ်တအိၣ်ဘၣ်, သးတဘၣ်လဲၤပာ်ဖျါသးတၢ်နီတမံၤဘၣ်, မ့ၢ်ဘၣ်ထီၣ်ရူထီၣ်တ့ထီၣ်လၢစံၣ်ညီၣ်ကွီၢ်မဲာ်ညါ သးကတဲတၢ်မ့ၢ်တၢ်တီ ဘၣ်ဆၣ်သနာ်က့ အဝဲဃုဝဲဒၣ်ကျဲဃဲးဃဲးဒီးဆဲးကျိးဝဲဒၣ်ဒ်သိးလၢအကဃ့ပူၤဖျဲးဝဲဒီးအမါခံဂၤ, အဝဲဒၣ်ကတၢၢ်ကတၢၢ်န့ၣ် တပူၤဘၣ်, အဝဲဒၣ်အံၤ ပှၤတဟ့ၣ်လၢပၢးထီၣ်သးစၢလိာ်ဘၣ်, မ့ၢ်ပၢးထီၣ်သးပှၤသ့ၣ်ညါလၢကစံၣ်ဖျိး, အဃိသတးန့ၣ် ဒီမါဝၤခံဂၤအံၤ ကဘၣ်တၢ်စံၣ်ညီၣ်ဒီးကဘၣ်အိၣ်ဝဲလၢထီပူၤ ခဲမဟါန့ၣ် ပၢၤကီၢ်လၢအဖီၣ်အီၤသ့ၣ်တဖၣ်ဒီး ပၢၤကီၢ်ခိၣ်လၢအမ့ၢ်ဘံၣ်တၢ်န့ၣ် ကဟဲပာ်ဖျါထီၣ်ဒၣ်ဃီတၢ်ဂ့ၢ်အရ့ဒိၣ်ကဲနီၤ ကပာ်ဖျါထီၣ်ဝဲဒီး ကဆှၢထီၣ်ဝဲဆူ အတၢ်တၢၣ်အီၤဆူစံၣ်ညီၣ်ကွီၢ်ဒီးစံၣ်ညီၣ်ကွီၢ် ကစံၣ်ညီၣ်ပီတ့အီၤ လၢကဘၣ်ဟ့ၣ်က့ၤစ့အကျိၤအကျဲကလဲၣ်နီၤ, ဟ့ၣ်က့ၤတထံၣ်ဃီမ့ၢ်တလၢာ်ဘၣ် ကဘၣ်ဆါက့ၤဒီးတၢ်မတၤဒုးစ့လဲၣ်, ပှၤကဘၣ်သမံသမိးကဘျးဃုာ်ဒီးပှၤလၢအခိၣ်အဃၢၤတဘျုးဂၤလၢမၤသကိးတၢ်လၢတၢ်သ့ၣ်ဃၢၤကဆှီထီၣ်စ့ ဒီးပီရီတၢ်မံၤဘၣ်ထွဲစ့ၢ်ကီးဒီးပှၤတရူးလၢအလံၣ်အီၣ်လီတၢ်လၢကီၢ်ကၠီၣ်တဲၣ်ပူၤစ့ၢ်ကီးန့ၣ်လီၤ. မၤတၢ်ဂ့ၤဒီးထံၣ်တၢ်ဂ့ၤလီၤ. အဃိန့ၣ် တဘၣ်အိၣ်ခိးလၢခဲကီတဃၣ်ဘၣ်, အဝဲတဃၣ်ညါဒီး နမၤတၢ်အၢ နလံၣ်နလီပှၤကညီဒီး နဘၣ်တိဝဲန့ၣ်လီၤ. အဃိသတးန့ၣ် ပှၤလၢအကဘၣ်ဃ့က့ၤစ့န့ၣ် တမ့ၢ်ထဲစ့အီၣ်တဂၤဘၣ်, ပှၤကါဃၢၤတဘျုးဂၤကဘၣ်န့ၢ်က့ၤဝဲ ယဲၢ်ကကွဲၢ်တနီၤ ခံကကွဲၢ်တနီၤ တကကွဲၢ်တနီၤ, ဒီးအဝဲကလဲၤတၢၣ်က့ၤဝဲဒၣ်လၢ ပၢၤကီၢ် နီၤလၢကီၢ်ပျၢ်ဒီး တၢ်ဆါက့ၤအတၢ်စုလီၢ်ခီၣ်ခိၣ်သ့ၣ်တဖၣ် ကဘၣ်ဟ့ၣ်လီၤက့ၤဝဲပှၤလၢအလံၣ်အီၣ်လီအီၣ်ဝဲသ့ၣ်တဖၣ်လၢတမၤစၢၤဝဲတၢ်နီတမံၤဘၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ့ၢ်ဝဲတၢ်ကစီၣ်တခါလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤ တၢ်လံၣ်တၢ်လီအါဒိၣ်မး ဒီပုၢ်ဝဲၢ်ဘၣ်ပလီၢ်သးနီၤ. ယဲဒၣ် ယတၢ်တအိၣ်နီတမံၤဘၣ်, ကျိၣ်တအိၣ်စ့တအိၣ်လၢဘူၣ်ဘဲပူၤဘၣ် ဘၣ်ဆၣ်သနာ်က့နီၤ အဘၣ်ဃးလၢတၢ်ကလံၤကလွဲသ့ၣ်တဖၣ်လၢ phone ပူၤမ့ၢ်ဟဲန့ၣ် ယတကနၣ်ဃုာ်နီတမံၤစ့ဘၣ်နီၤ. အဃိန့ၣ် ပှၤတဒူၣ်န့ၣ် သ့ၣ်ညါဝဲဒၣ်ဃီ, တၢ်လၢနတၢ်တအိၣ်နီတမံၤဒီး ကဟံးဝဲဟံးဝဲတသ့, လဲၤသးကန့ၣ်နီၤ. အိၣ်ဆူၣ်အိၣ်ချ့နီၤ, စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးလၢဆီၣ်ထွဲဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ယွၤလၢအဒိၣ်ဝဲထီဝဲမူဝဲ သံတသ့အိၣ်တဖျါဘၣ်တဂၤနီၤ, ကဟုကယာ်ဒီပုၢ်ဝဲၢ်လၢတၢ်ဂ့ၢ်တၢ်ကျိၤအကလုာ်ကလုာ်ဖီခိၣ်လၢတၢ်လီၤပျံၤလီၤဖုးဖီခိၣ် ကဒုးပူၤဒုးဖျဲး အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ မၤထီၣ်ထီလဲၤထီၣ်လဲၤထီဆူတၢ်မၤနၢၤအဖီတၢၢ်, ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီး ယူးယီၣ်ပာ်ကဲ ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.